လၢကပီၤ လၢအဝဲဆှၢတၢ်တိစၢၤမၤစၢၤလၢယစုပူၤန့ၣ်န့ၣ်နီၤ, ဖဲန့ၣ်န့ၣ် ယကဟ့ၣ်လီၤက့ၤဝဲဒၣ် လၢသရၣ်တဂၤဒီးတဂၤမ့ၢ်နီၤ. ကဲ တၢ်ဘျုးဒိၣ်မးနီၤ, ပစံးဘျုးဘၣ်ပသရၣ်လၢကပီၤ, လၢကပီၤဒီးပသရၣ်မူလၢစ့မ့ၢ်နီၤ, တၢ်ယွၤဘျုးဖှိၣ်လီၤ. အဝဲ တနံၤညါအံၤဒီးပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ခီဖျိလၢပဒံၣ်ကီၢ်ဒံၣ်ဖၣ် တၢ်ကျိၤကျဲတၢ်ဟ့ၣ် မ့ၢ်တၢ်သူၣ်ခုသးခုလၢပဂီၢ်လီၤ. ဒီးတကတီၢ်ဃီန့ၣ် ပဆၢဂ့ၤဆၢဝါက့ၤပသရၣ်လၢကပီၤနီၢ်စဲးဒၣ်ဝဲ 53 နံၣ်အတီၢ်ပူၤ လၢတၢ်လဲၤခီဖျိပူၤ လၢကစၢ်ယွၤကဆိၣ်ဂ့ၤဆိၣ်ဝါဆူမဲာ်ညါ တၢ်လဲၤခီဖျိဒ်တၢ်ကီတၢ်ခဲတအိၣ်လၢ 53 နံၣ်အတီၢ်ပူၤ, ပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲ မ့ၢ်ဝဲဒၣ်ပဒ့ဒီးတၢ်မၤဘူၣ်ဖိ, အဃိသတးဒီး ပဆၢဂ့ၤဆၢဝါက့ၤ ပလၢကပီၤ ဒီးဟံၣ်ဖိဃီဖိဒူၣ်ဖိထၢဖိ, ယွၤကဆိၣ်ဂ့ၤဆိၣ်ဝါက့ၤအီၤ, ဒီးလၢတၢ်ဖံးတၢ်မၤပူၤ, ဒီးယွၤကပၢကပၢ ယွၤကသူဒံးအီၤ, ဃုာ်ဒီးပသရၣ်မူလၢစ့ လၢကဲထီၣ်ခၢၣ်စးလၢပဝဲကၠိအဂီၢ်, တဘျီဘျီဒီးအဝဲနီၢ်ကစၢ်ဒၣ်ဝဲဒီးဘၣ်ဆၢထၢၣ်လၢပကၠိအဂီၢ်, အဃိသတးဒီးယွၤကဆိၣ်ဂ့ၤဆိၣ်ဝါဃုာ် အဝဲနီၢ်ကစၢ်ဒၣ်ဝဲ ဒီးဟံၣ်ဖိဃီဖိဒူၣ်ဖိထၢဖိ လၢတၢ်သးခုတၢ်ဖံးတၢ်မၤ ပူၤဖျဲးဒီးတၢ်ဆူးတၢ်ဆါ ပှဲၤပှဲၤဘၣ် လၢခရံာ်ပူၤဖျဲးအလါဒ်အဖီခိၣ်န့ၣ် ကစၢ်ယ့ၣ်ၡူးခရံာ် ခရံာ်ပူၤဖျဲးအလါကဟဲစိာ်န့ၢ်ဝဲသ့ၣ်တဖၣ်လၢ တၢ်အီၣ်ကုၢ်အီပှဲၤ တၢ်သူၣ်ခုသးခု တၢ်သူၣ်မံသးမုာ် ပတၢ်ဒိးစံးဘျုးဒီးဆၢဂ့ၤဆၢဝါမ့ၢ်နီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. နဘျုးနတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢအကတီၢ်ဒီးကတီၢ်, နစုနတၢ်မၤသ့ၣ်တဖၣ် ပနၢ်ပၢၢ်ခဲလၢာ်ခဲဆ့ ဘၣ်ဆၣ်သနာ်က့ဒီး နမ့ၢ်ကစၢ်လၢအဂ့ၤအဝါတီအလိၤစီဆှံ, ပယူးထီၣ်ထီနၤလၢဂီၤဒီးဆှၢထီၣ်နၤဝဲအံၤ မ်နမံၤကဘၣ်တၢ်စံးဘျုးစံးထီၣ်ပတြၢၤ မၤလၤမၤကပီၤစီဆှံပသးန့ၣ်တက့ၢ်. သးအိၣ်ဆၢဂ့ၤဆၢဝါက့ၤ သးပှၢ်လၢကပီၤ လၢတၢ်ချုးန့ၢ်က့ၤ နံၣ်အိၣ်ဖျဲၣ် 53 ဝီတဝီဝဲအံၤန့ၣ် ပပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးတၢ်လၢသးအိၣ်ဟ့ၣ်မူသကိး ဒ်မ့ၢ် လံာ်စီဆှံကၠိသရၣ်မုၣ်မ့ၢ်ဂ့ၤ ဒီးလံာ်စီဆှံကၠိဖိလၢတၢ်အီၣ်တၢ်အီမ့ၢ်ဂ့ၤန့ၣ် ပၢ်သးဝံၣ်စီဆှံယွၤစၢ် တၢ်လၢအလၢာ်ဘူၣ်လၢာ်စ့ၤတဖၣ်အံၤန့ၣ် မ်ကစၢ်ယွၤကလူလီၤမၤပှဲၤက့ၤ ခီပှဲၤက့ၤဒ်တၢ်ဘၣ်ကစၢ်ယွၤသးအသိးမၤစၢၤန့ၣ်တက့ၢ်. ပသ့ၣ်ညါလီၤ ဟံၣ်ဖိဃီဖိ တဘၣ်လီၢ်ဘၣ်စးဘၣ်. ပဆၢဂ့ၤဆၢဝါက့ၤ တၢ်အိၣ်မူဆူညါ ကပှဲၤဒီးနဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးဟံၣ်ဖိဃီဖိလၢတၢ်တဘၣ်လီၢ်ဘၣ်စးန့ၣ် ကပှဲၤဒီးတၢ်သူၣ်မံသးမုာ်ကသ့အဂီၢ်မၤစၢၤန့ၣ်တက့ၢ်. ပဝဲဒၣ်ပဟီၣ်ခိၣ်ဖိကမၤတသ့ဘၣ်, ဒိးပၢပၢလီၤက့ၤအဝဲသ့ၣ်တဖၣ်တၢ်အိၣ်လၢနစုပူၤလီၤ. ဆိၣ်ဂ့ၤဆိၣ်ဝါမၤစၢၤဒ်တၢ်ဘၣ်နသးအသိးန့ၣ်တက့ၢ်. တကတီၢ်ဃီ ဆၢဂ့ၤဆၢဝါက့ၤ သရၣ်မူလၢစ့စ့ၢ်ကီး လၢတၢ်သးအိၣ်ဘၣ်က့ၤမိၢ်လံာ်စီဆှံကၠိဝဲအံၤ တနံၣ်ဘၣ်တနံၣ်န့ၣ် ပၢ်သးဝံၣ်စီဆှံယွၤစၢ် အဝဲသ့ၣ်တဖၣ်န့ၣ် ကအိၣ်စ့ၢ်ကီးဒီးဟံၣ်ဖိဃီဖိ ဒူၣ်ဖိထၢဖိလၢတၢ်လီၢ်အါပူၤအါတီၤစ့ၢ်ကီးလီၤ. ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ဟံၣ်ဖိဃီဖိတဒူၣ်လီၤကိးဒူၣ်ဒဲး ဒ်တၢ်ဘၣ်နသးအသိးန့ၣ်တက့ၢ်. ဂီၤဒီးဆၢကတီၢ်နၣ်ရံၣ်ဝဲအံၤ ပဃ့တၢ်လၢနၤလီၤ. တၢ်ဂ့ၤဝါတီအလိၤစီဆှံဒိၣ်မး ပယူးထီၣ်ထီနမံၤ ဒီးပဟ့ၣ်လၤဟ့ၣ်ကပီၤက့ၤနၤ လၢနမံၤကဘၣ်တၢ်စံးဘျုးစံးထီၣ်ပတြၢၤအီၤ, ဒီးပျၢ်ပဂံၢ်စၢ် တူၢ်လိာ်ပှၤဒ်ပမ့ၢ်တၢ်, ပဃ့ဒီးစံးဘျုးစံးထီၣ်ပတြၢၤက့ၤနၤလၢခိၣ်သးဝံၣ်ယ့ၣ်ၡူးခရံာ်မံၤလီၤ. ပၢ်သးဝံၣ်စီဆှံယွၤကစၢ်လၢမူခိၣ်, အၤမ့ၣ်.